ဘျုးဘၣ်ကစၢ်ယွၤဒိၣ်မးစ့ၢ်ကီးလၢန့ၣ်ဘၣ်ဝဲတၢ်ခွဲးတၢ်ယာ် လၢပကမၤလိသကိးဝဲဒၣ် အိၣ်ဘှံးတၢ်မၤလိလၢကတီၢ်နၣ်ရံၣ်ခဲအံၤလီၤ. ဒီးယကွဲမုာ်သုကိးနီၢ်ဒဲးစ့ၢ်ကီးလၢ သုကမၤလိသကိးတၢ်ဒီးပှၤလၢအကတီၢ်နၣ်ရံၣ်ခဲအံၤလီၤ. ဒီးပတုၤဃီၤဝဲဒၣ်လၢတၢ်မၤလိလွံၢ်, ဒီးတနွံညါအံၤ တၢ်မၤလိခိၣ်တီန့ၣ်မ့ၢ်ဝဲဒၣ် ထံလုာ်ဘၢတၢ်, တချုးလၢပလဲၤဆူညါ ပကဃ့တၢ်ဆိၣ်ဂ့ၤ. မူဝဲလၢထူယိာ်အိၣ်လၢမိၢ်ပၢ်စီဆှံယွၤကစၢ်ဧၢ, ဒီးပစံးဘျုးနၤဒိၣ်မးလီၤ. အဂ့ၢ်ဒ်လဲၣ်, ဒီးနဟ့ၣ်ပှၤတၢ်ခွဲးတၢ်ယာ်လၢပကမၤလိသကိးဝဲဒၣ်အိၣ်ဘှံးနံၤတၢ်မၤလိလၢအကတီၢ်နၣ်ရံၣ်ခဲအံၤလီၤ. ဒ်သိးလၢပကနၢ်ပၢၢ်အဂီၢ် ဝံသးစူၤ လူလီၤဘၣ်သးမုၢ်စီဆှံလၢပသူၣ်ကံၢ်သးလဲခဲလၢာ်ဘၣ်. လူလီၤစ့ၢ်ကီးပှၤလၢဒိကနၣ်တၢ်သ့ၣ်တဖၣ်ကိးနီၢ်ဒဲး ကဒိးန့ၢ်ဘၣ်စ့ၢ်ကီးနီၢ်သးတၢ်ဂံၢ်တၢ်ဘါထူးထီၣ်သ့န့ၣ် မၤစၢၤဘၣ်တက့ၢ်. လၢနဖိယ့ၣ်ၡူးခရံာ်မံၤအဃိဃ့သါယနီၤလီၤ. အိၣ်လၢမိၢ်ပၢ်စီဆှံယွၤကစၢ်ဧၢ, အၤမ့ၣ်. တၢ်ကလုၢ်ထူတနွံညါအံၤ ပထံၣ်ဘၣ်လၢမးသဲခိၣ် 24 အဆၢဖိ 37 ဒီးစံးဝဲဒ်လဲၣ်, ဒီးဒ်တၢ်မၤအသးလၢစီၤနိအၤအမုၢ်နံၤတဖၣ်အသိးန့ၣ်, တုၤပှၤကညီဖိခွါအံၤဟဲလီၤဒီး တၢ်ကမၤအသးဒ်န့ၣ်အသိးလီၤ. ပမ့ၢ်စးဖးလၢ 38, 39 န့ၣ် စံးဝဲဒ်လဲၣ်, မုၢ်တနံၤတချုးလၢ ထံလုာ်ဘၢဒံးဘၣ်အကတီၢ်, ဒီးအဝဲသ့ၣ်တဖၣ်န့ၣ် အီၣ်တၢ်ဒီးအီတၢ်န့ၣ်လီၤ. ဒီးအဝဲသ့ၣ် အီၣ်တၢ်အီတၢ် တုၤဒၣ်လဲာ်လၢ စီၤနိအၤကနုာ်လီၤလၢကဘီပူၤဒၣ်လဲာ်အကတီၢ်န့ၣ်လီၤ. ကဲဒ်ဘၣ်ဒီး အဝဲသ့ၣ်တဖၣ်တသ့ၣ်ညါဝဲဒၣ်လၢ ထံန့ၣ်ကဟဲဝဲဒီးကကျၢၢ်ဘၢအဝဲသ့ၣ်ဒၣ်လဲာ် အဝဲသ့ၣ်တသ့ၣ်ညါဘၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး ကစၢ်ခရံာ်တဲဘၣ်ဃးဒီး မုၢ်နံၤခံကတၢၢ်လၢအစိၤလၢ ပအိၣ်ဝဲဒၣ်အကတီၢ်ခဲအံၤန့ၣ်, ဒီးအဝဲအတၢ်က့ၤဒီးခံဘျီဘျီန့ၣ် တဲဝဲ အကမၤသးဒ်စီၤနိအၤအစိၤ ဒ်ပှၤကညီသ့ၣ်တဖၣ်တပာ်သူၣ်ပာ်သးအကတီၢ်ခါ, ဒီးအဝဲကဟဲဝဲန့ၣ်လီၤ. ဒီးအဝဲပာ်ဖျါထီၣ်ဝဲဒၣ်လၢတၢ်အီၣ်ဒီးတၢ်အီ, အဝဲအံၤမ့ၢ်ပာ်ဖျါထီၣ်ဝဲဒၣ်အခီပညီတၢ်မနုၤလဲၣ်. ဒီးပဘၣ်သ့ၣ်ညါအကတီၢ်ခါန့ၣ် လၢပှၤကညီသ့ၣ်တဖၣ်တကနၣ်ဃုာ်လၢယွၤဘၣ်, ဒီးအဝဲသ့ၣ်ကမုၢ်လၢ်သးခုလၢအနီၢ်ကစၢ်ဒၣ်ဝဲအတၢ်ဘၣ်သူၣ်ဘၣ်သးဒ်န့ၣ်လီၤ. 1 မိၤၡ့ 6 ဆၢဖိ 1 တုၤလၢ 8 န့ၣ် စံးဝဲဒ်လဲၣ်, ဒီးပှၤကညီသ့ၣ်တဖၣ်န့ၣ် အါထီၣ်ဂီၢ်ထီၣ်ဝဲလၢဟီၣ်ခိၣ်ချၢန့ၣ်လီၤ. ဒီးအဆၢဖိ 2 န့ၣ် ယွၤအဖိခွါ ဒီးထံၣ်ဝဲဒၣ်လၢပှၤကညီအဖိမုၣ်သ့ၣ်တဖၣ်န့ၣ် ဒိၣ်တၢ်ဂ့ၤအဃိ, ဒီးအဝဲသ့ၣ်ဟံးန့ၢ်ဝဲဒၣ်အမါလၢအဝဲသ့ၣ်နီၢ်ကစၢ်ဒၣ်ဝဲ, ဖဲအဝဲသ့ၣ်ဘၣ်သးအသိး, ဒီးဟံးန့ၢ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်ဝဲလၢ စၢၤသွဲၣ်လၢလီၤဝဲဒၣ်လၢစီၤစ့သးန့ၣ် မ့ၢ်ဝဲဒၣ် the son of God မ့ၢ်ဝဲဒၣ်ယွၤအဖိခွါ, ကဲဒ်ဘၣ်ဒီး စၢၤသွဲၣ်လၢလီၤဝဲဒၣ်လၢစီၤကၤယံၤန့ၣ် မ့ၢ်ဝဲဒၣ် ပှၤကညီဖိခွါလီၤ, the son of man လၢကွဲးဖျါဖဲအံၤလီၤ. အဆၢဖိ 5 န့ၣ်, ဒီးယွၤထံၣ်ဝဲဒၣ် ပှၤကညီသ့ၣ်တဖၣ်အတၢ်အၢတၢ်သီသ့ၣ်တဖၣ် ဒိၣ်ဝဲဒၣ်လၢဟီၣ်ခိၣ်, ဒီးတကးဒံးဘၣ်ဒီးပှၤကညီသ့ၣ်တဖၣ်န့ၣ် ကယဲၢ်မ့ၢ်အဝဲသ့ၣ်ဆိကမိၣ်ဒီး ကူၣ်ထီၣ်ဖးလီၤတမံၤလၢ်န့ၣ် အဝဲသ့ၣ်ကူၣ်ထီၣ်ဖးလီၤထဲဒၣ်လၢ တၢ်အၢတၢ်သီန့ၣ်လီၤ. တၢ်ကတိၤလၢမ့ၢ်ဝဲဒၣ် ထံၣ်ဘၣ်ဝဲတဖျၢၣ်အံၤန့ၣ် ဒိးသ့ၣ်နီၣ်ပဝဲသ့ၣ်တဖၣ်လၢ ကစၢ်ခရံာ်အတၢ်ဘၣ်တ့ တသီဝံၤတသီ တသီဝံၤတသီန့ၣ်လီၤ. ကစၢ်ခရံာ်တ့တၢ် တသီဝံၤတသီန့ၣ် ထံၣ်ဘၣ်ဝဲဒၣ်လၢ ဂ့ၤဝဲန့ၣ်လီၤ. ဘၣ်ဆၣ်သနာ်က့န့ၣ် ခဲခဲဒုးတဂ့ၤလၢၤဘၣ်. ကဂ့ၤအဂီၢ်န့ၣ် ကဲထီၣ်ဝဲလၢတၢ်အၢတၢ်သီသ့ၣ်တဖၣ်လီၤ. ဒီးအဆၢဖိ 6 န့ၣ် ယွၤသ့ၣ်နီၣ်ပီၢ်ယၢ်လီၤသးလၢ အဝဲတ့လီၤဝဲဒၣ်ပှၤကညီလၢဟီၣ်ခိၣ်, ကဲဒ်ဘၣ်ဒီးယွၤသူၣ်အုးသးအုးဝဲဒၣ် ခီဖျိလၢ တ့လီၤဝဲဒၣ်ပှၤကညီအဃိန့ၣ်လီၤ. အဆၢဖိ 7 န့ၣ်, အဃိန့ၣ် ယွၤစံးဝဲဒ်လဲၣ်, ဒီးယကမၤဟးဂီၤဝဲဒၣ်ပှၤကညီသ့ၣ်တဖၣ်, ပှၤကညီသ့ၣ်တဖၣ်လၢယတ့လီၤလၢဟီၣ်ခိၣ်အံၤ, ပၣ်ဃုာ်ဝဲဒီး ပှၤကညီဒီးဆၣ်ဖိကီၢ်ဖိ, ဒီးဆၣ်ဖိကီၢ်ဖိလၢဟူးဝးဝဲဒၣ်သ့ၣ်တဖၣ်, ကဲဒ်ဘၣ်ဒီး ထိၣ်ဖိလံၣ်ဖိလၢကလံၤကျါ ယကမၤဟးဂီၤခီဖျိလၢ ယသ့ၣ်နီၣ်ပီၢ်ယၢ်လီၤသးလၢယတ့လီၤအဝဲသ့ၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် လၢမုၢ်နံၤခံကတၢၢ်ကဒီးတဘျီဒီးလံ, ယွၤကစံၣ်ညီၣ်ဝဲဒၣ်ဟီၣ်ခိၣ်တဘ့ၣ်အံၤန့ၣ် လၢကးဒီးမ့ၣ်အူန့ၣ်လီၤ. ဖဲန့ၣ်ယွၤကစံၣ်ညီၣ်ဝဲဒၣ် ပှၤခံဖုစ့ၢ်ကီး, တဖုန့ၣ် ပှၤသ့ၣ်တဖၣ်လၢဒိကနၣ်ဝဲဒၣ်ယွၤအကလုၢ်, ဒီးခံဖုန့ၣ် ပှၤသ့ၣ်တဖၣ်လၢတဒိကနၣ်ဝဲဒၣ်ယွၤအကလုၢ်ဘၣ်န့ၣ်လီၤ. ဒီးပသ့ၣ်ညါဝဲဖဲန့ၣ် ကလီၤဂာ်ဝဲဒၣ်ဒ်စီၤနိအၤအစိၤ, ဒီးပှၤတဖုလၢအိၣ်ဝဲဒၣ်လၢကဘီပူၤ, ဒီးပှၤတဖုန့ၣ်အိၣ်ဝဲဒၣ်လၢကဘီချၢအသိးန့ၣ်လီၤ. အဃိန့ၣ် ဒီး မုၢ်တနံၤလၢကစၢ်ခရံာ်မ့ၢ်ဟဲက့ၤအီၤခံဘျီဘျီ ဒီးကခွဲးဖးဝဲဒၣ်သိဒီးမဲာ်တဲးလဲးပှၤခံဖုအံၤ, မ့ၢ်ပကအိၣ်ဖဲလဲၣ်တကပၤလဲၣ်. အဝဲတၢ်သံကွၢ်လၢနၤယၤသ့ၣ်တဖၣ်လၢပကဘၣ်စံးဆၢလီၤ. အဆၢကတီၢ်နၣ်ရံၣ်ခဲအံၤ ပကဟ့ၣ်လီၤတၢ်ဆၢကတီၢ်လၢပှၤကတဲန့ၢ်ပှၤ မုၢ်ခီၣ်ထံးန့ၣ်တၢ်မၤလိန့ၣ်လီၤ. တၢ်ဘျုးဒိၣ်မးလီၤ. ပဒိးန့ၢ်ဘၣ်တၢ်ဆၢကတီၢ်လၢပကမၤလိဒီးကစၢ်ကလုၢ်ကထါအိၣ်ဘှံးတၢ်မၤလိလၢအသီတဘျီကဒီးလီၤ. ဒီးတၢ်မၤလိခဲအံၤ ပကလဲၤလၢ မုၢ်ခီၣ်ထံးနံၤတၢ်မၤလိ ခိၣ်တီန့ၣ်ကွဲးလီၤဒၣ် ကတဲာ်ကတီၤသးလၢထံလုာ်ဘၢတၢ်အဂီၢ်, ကတဲာ်ကတီၤသးလၢထံလုာ်ဘၢတၢ်အဂီၢ်, ဒီးလံာ်စီဆှံဆၢန့ၣ် ပဖးဖဲ ပကွၢ်န့ၢ်ဖဲ တၢမိၤၡူ 6 အဆၢဖိ 13 တုၤလၢ 7 အဆၢဖိ 10, ဒီးပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ် ဘၣ်ထွဲဝဲဒၣ်ပှၤကညီအတၢ်စံၣ်တဲၤစိၤတဲစိၤအဂ့ၢ်န့ၣ်လီၤ. ဒီးယကဖးတဆၢ အဆၢဖိ 13 န့ၣ်, ဒီးယွၤစံးဘၣ်စီၤနိအၤ, တၢ်ညၣ်ခဲလၢာ်အကတၢၢ်ဟဲထီၣ်လံလၢယမဲာ်ညါလံအဂ့ၢ်ဒ်အံၤ, ဟီၣ်ခိၣ်ပှဲၤဒီးတၢ်မၤဆူၣ်မၤစိးလၢအဝဲသ့ၣ်အဃိဒီးကွၢ်ကွၢ်, ယကမၤဟးဂီၤကွံာ်အီၤဒီးဟီၣ်ခိၣ်အံၤလီၤ. အခီပညီန့ၣ် ကစၢ်အဲၣ်ဒိးစံးဝဲဒၣ်လၢ အကလုာ်ဘၢကွံာ်ဟီၣ်ခိၣ်လၢထံ ခီဖျိလၢပှၤကညီသ့ၣ်တဖၣ်မၤအၢတၢ်အၢတၢ်သီ အၢထီၣ်သီထီၣ်ဒိၣ်မးအဃိန့ၣ်လီၤ. ဒီးတမံၤမ့ၢ်ကွၢ်ဖဲန့ၣ် ကစၢ်ယွၤန့ၣ် အတချုးလၢအမၤတၢ်တမံၤမံၤဒံးဘၣ်န့ၣ် အဝဲဟ့ၣ်ပလီၢ်ဆိဝဲဒၣ်အဖိအလံၤန့ၣ်လီၤ. ဒီးလၢပှၤမၤတၢ်အၢတၢ်သီအကျါန့ၣ် ပှၤလၢအတီဒီးကစၢ်ယွၤအိၣ်တဂၤလၢအမ့ၢ်ဒၣ်စီၤနိအၤန့ၣ်လီၤ. ကွၢ်ဖးဖဲ တၢမိၤၡူ 6 အဆၢဖိ 9 န့ၣ်စံးဒ်လဲၣ်န့ၣ်, စီၤနိအၤမ့ၢ်ပှၤတီ ဒီးပှၤလၢပှဲၤလၢပှၤတစိၤဒၣ်အီၤအကျါလီၤ. စီၤနိအၤလဲၤတၢ်ဒီးယွၤလီၤ. စီၤနိအၤတဂၤအံၤ ဖဲပှၤဂၤသ့ၣ်တဖၣ်မၤတၢ်အၢတၢ်သီန့ၣ် အဝဲမ့ၢ်ပှၤတဂၤလၢအတီလိၤ ဒီးဆၢထၢၣ်လဲၤဃုတၢ်ဒီးကစၢ်ယွၤလၢအတၢ်အိၣ်မူပူၤန့ၣ်လီၤ. အဃိန့ၣ် ကစၢ်ယွၤမၢစီၤနိအၤတ့ထီၣ်ကဘီ, ကစၢ်ယွၤစံးဝဲဒၣ်လၢ မၤကဘီတဘ့ၣ်လၢနဂီၢ်တက့ၢ်. ဒီးကဘၣ်တ့ထီၣ်ဝဲဒ်လဲၣ်ဒ်လဲၣ် ကဘၣ်မၤဝဲဒ်လဲၣ်န့ၣ် ယွၤတဲဘၣ်အီၤခဲလၢာ်လီၤ. ဒီးစီၤနိအၤန့ၣ် မ့ၢ်စ့ၢ်ကီးဝဲဒၣ်ဝံတဂၤဒ်စီၤဒၤနံးယ့လးအသိး လၢအဝဲတဲဆိဘၣ်စၢၤဟီၣ်ခိၣ်အကတၢၢ်အဂ့ၢ်န့ၣ်လီၤ. ဒီးဖဲအံၤန့ၣ် စီၤနိအၤတ့ထီၣ်ကဘီ, ကဘီန့ၣ် ဖဲတၢ်ကတိၤလၢအမ့ၢ်ဝဲဒၣ် ကလၤဝါကိးဒီး ark, ပထံၣ်ဘၣ်ဖဲ တၢမိၤၡူ 6 အဆၢဖိ 14 န့ၣ်ဝဲဒၣ်စီၤနိအၤကဘီလီၤ, ကိးလၢတကဘီလီၤ. ဒီး ကွၢ်ကဒါက့ၤဒီး တၢ်ဖးခူသူၣ်စီၤမိၤၡ့လၢချံဖိအပူၤ, 2 မိၤၡူ 2 အဆၢဖိ 3 န့ၣ် ဖဲန့ၣ်လံာ်စီဆှံယဲၢ်ထီၣ်ချံဖိပူၤ လၢကလၤဝါကျိာ်ကိးဒၣ်လၢ ark က့လီၤ. ဒီးဖိသၣ်မိၤၡ့အံၤန့ၣ် မ့ၢ်ဒၣ်ပှၤတဂၤလၢယွၤသူအီၤ, ခီပညီဘၣ်တၢ်သူအီၤဒ်သိးအကမၤပူၤဖျဲးပှၤအံၣ်စရ့လးဖိသ့ၣ်တဖၣ်လၢ ကီၢ်အဲၤကူပတူးန့ၣ်လီၤ. တၢ်စံးဆၢကိးဝဲလၢ တၢ်လၢတၢ်တ့ထီၣ်ဝဲဒၣ်ကဘီအံၤန့ၣ် လဲၤသဃဲၤလိာ်သးဒီး တၢ်တ့ထီၣ်တလါစီဆှံလၢတၢ်လီၢ်စီဆှံပူၤန့ၣ်လီၤ. 2 မိၤၡူ 25 အဆၢဖိ 10, ဒီးတၢ်လၢတလါစီဆှံပူၤန့ၣ်အိၣ်စ့ၢ်ကီးဒီးတၢ်မၤလိအဘီ 10, ဒီးကစၢ်ယွၤမၢဝဲဒၣ်စီၤနိအၤတ့ထီၣ်ကဘီလၢထံလုာ်ဘၢတၢ်ဒီး ပှၤဟီၣ်ခိၣ်ဖိသ့ၣ်တဖၣ်ကအိၣ်မူဘၣ်ဝဲအဂီၢ်လီၤ. ဒ်သိးကစ့ၢ်ကီး ကစၢ်ယွၤမၢဝဲဒၣ်စီၤမိၤၡ့တ့ထီၣ်ဝဲဒၣ် တၢ်အၢၣ်လီၤအီလီၤအတလါ, အဝဲမ့ၢ်ဝဲဒၣ်တၢ်ပနီၣ်လၢယွၤကအိၣ်ဆိးလၢအဖိလံၤသ့ၣ်တဖၣ်အသိးအကျါ, 2 မိၤၡူ 25 အဆၢဖိ 22 န့ၣ် ပထံၣ်ဘၣ်ဖဲန့ၣ်, ဒီးတၢ်သ့ၣ်တဖၣ်ခဲလၢာ်ခဲဆ့န့ၣ် နဲၣ်ဆိဃီၤဝဲဆူ ယွၤမၤတၢ်လၢအပှၤဂီၢ်မုၢ်သ့ၣ်တဖၣ်တၢ်ဂ့ၤခီၣ်ဂ့ၤအဂီၢ်န့ၣ်လီၤ. ဒီးပကလဲၤဆူညါအတီၤဒီးကွၢ်ဖဲ တၢမိၤၡူ 6 အဆၢဖိ 22 န့ၣ်, ဒ်န့ၣ်အသိး စီၤနိအၤမၤဝဲဒ်ကယဲၢ်တၢ်လၢယွၤမၢလိာ်အီၤအသိးန့ၣ် မၤဝဲဒ်န့ၣ်အသိးလီၤ. ဒ်ကစၢ်ယွၤတဲအသိး စီၤနိအၤမၤဝဲဒၣ်ခဲလၢာ်ခဲဆ့လီၤ. ဒီးစီၤနိအၤတ့ထီၣ်ကဘီဒီးစံၣ်တဲၤတဲလီၤတၢ်ယံာ်ဝဲဒၣ်အနံၣ် 120, ဘၣ်ဆၣ်ဒီးပှၤတကနၣ်ဃုာ်အီၤနီတဂၤဘၣ်. ပှၤသ့ၣ်တဖၣ်န့ၣ် အဝဲသ့ၣ်တဖၣ်ဆဲးမၤတၢ်အၢ, အိၣ်မူလူၤဘၣ်သးအဃိဒီး လၢအကတၢၢ်တုၤမ့ၢ်ထံလုာ်ဘၢတၢ်ဒီး အဝဲသ့ၣ်တဖၣ်ဘၣ်သံဘၣ်ပှၢ်ဝဲခဲလၢာ်န့ၣ်လီၤ. ဒီးတၢ်မၤလိဖဲအံၤတဲဝဲဒၣ်လၢ စီၤနိအၤန့ၣ် စံးဆၢက့ၤဝဲဒၣ်ကစၢ်ယွၤတၢ်မၢလီၤခီဖျိလၢတၢ်မၤန့ၣ်လီၤ. ခီပညီန့ၣ် ဒိကနၣ်ကစၢ်ကလုၢ် ယွၤမၢလီၤဒီးအဝဲမၤဝဲဒၣ်န့ၣ်လီၤ. ဒီးပကွၢ်ကဒါက့ၤဖဲန့ၣ် ကစၢ်ယွၤဟ့ၣ်လီၤဝဲဒၣ်စီၤနိအၤတၢ်ထိၣ်လီၤတံၢ်လီၤဆဲး ဒီးတၢ်နဲၣ်ကျဲဂ့ၤဂ့ၤဘၣ်ဘၣ် လၢတၢ်ကသူၣ်ထီၣ်ဝဲတၢ်ကတ့ထီၣ်ကဘီန့ၣ်လီၤ. လၢပှၤကညီတၢ်သံတၢ်ဘၣ်တၢ်ကူၣ်ထီၣ်တၢ်ကတ့ထီၣ်ကဘီဝဲဒုးတသ့ဘၣ်. ယွၤမ့ၢ်ပှၤလၢအပာ်လီၤတၢ်အဒိၣ်တဲာ်တဂၤ ဒီးစီၤနိအၤမ့ၢ်ဝဲဒၣ် ပှၤသူၣ်ထီၣ်တၢ်သရၣ်တဂၤန့ၣ်လီၤ. ပတၢ်မၤလိတဲစ့ၢ်ကီးလၢ စီၤနိအၤတၢ်ဒိကနၣ်တၢ်အံၤ ဘၣ်တၢ်ပာ်ဖျါထီၣ်ဒ်ယွၤတၢ်အုၣ်က့ၤခီၣ်က့ၤအတၢ်ကူၣ်ဘၣ်အသိးတခါလီၤ. စီၤနိအၤဘၣ်တၢ်အုၣ်က့ၤခီၣ်က့ၤအီၤအံၤ မ့ၢ်လၢအဝဲအိၣ်ဒီးတၢ်နာ်လၢအမၤဝဲလၢယွၤမၢလီၤအီၤအဃိန့ၣ်လီၤ. ခီပညီနာ်ကစၢ်ယွၤ, ဝဲဒိကနၣ်ယွၤ, ဒီးမၤဝဲဒ်ယွၤစံးဘၣ်အသိးအဃိန့ၣ်လီၤ. ဒီးလၢဧ့ၤဘြံၤအိၣ် 11 အဆၢဖိ 7 န့ၣ် အဲၣ်ဒိးဖးဖဲအံၤ, လၢတၢ်နာ် စီၤနိအၤဘၣ်တၢ်သိၣ်လိအီၤလၢ တၢ်တအိၣ်ဖျါထီၣ်ဒံးဘၣ်အဂ့ၢ်အကျိၤ, ဒီးအိၣ်ဒီးတၢ်ပျံၤဘၣ်ဃးဒီးယွၤ, ဒီးတ့ထီၣ်ကဘီလၢတၢ်အုၣ်ခီၣ်က့ၤအပှၤဟံၣ်ဖိအဂီၢ်, အဝဲန့ၣ်အဃိဒီး မ့ၢ်အစံၣ်ညီၣ်ဃာ်ဟီၣ်ခိၣ်ဒီးကဲထီၣ်ပှၤန့ၢ်ဘၣ်သး တၢ်တီတၢ်လိၤဘၣ်ဃးဒီးတၢ်နာ်န့ၣ်လီၤ. စီၤနိအၤဒ်အမ့ၢ်ကစၢ်ယွၤတဲအသိး, နာ်ကစၢ်ယွၤဒီးမၤဝဲအဃိဒီး ဘၣ်တၢ်ပာ်တီပာ်လိၤအီၤလၢတၢ်နာ်အဃိန့ၣ်လီၤ. လၢယၤကိာ် 2 အဆၢဖိ 20 တဲဝဲစ့ၢ်ကီး တၢ်မၤတဖၣ်လၢတအိၣ်ဘၣ်ဒီးတၢ်နာ်မ့ၢ်တၢ်သံလီၤ. ဒီးကွၢ် 1 မိၤၡ့ 6 အဆၢဖိ 8, မ့မ့ၢ်စီၤနိအၤဘၣ်ဘျုးဘၣ်ဖှိၣ်လၢယွၤအမဲာ်ညါလီၤ. စီၤနိအၤခီဖျိလၢဒိကနၣ်ကစၢ်ကလုၢ်, ဒီးမၤဒ်ကစၢ်တဲအသိးဒီး အဝဲမ့ၢ်ပှၤတဂၤဘၣ်ဘျုးဘၣ်ဖှိၣ်လၢယွၤအမဲာ်ညါလီၤ. ဒီးဖဲပှၤအါဂၤမၤတၢ်အၢတၢ်သီအခါ အဝဲတပၣ်ဃုာ်ဘၣ်, အဝဲလၢတၢ်အိၣ်မူန့ၣ်လဲၤဃုာ်တၢ်ဒီးယွၤန့ၣ်လီၤ. အဃိန့ၣ်ဒီးပတၢ်မၤလိတဲဝဲဒၣ်လၢ စီၤနိအၤစံးဆၢက့ၤတၢ်ဘျုးတၢ်ဖှိၣ်လၢအဘၣ်တၢ်ဟ့ၣ်လီၤတ့ၢ်လံအီၤအံၤလၢတၢ်အိၣ်မူတီတီလိၤလိၤဒီး ဒိကနၣ်တၢ်လၢယွၤမၤလိအီၤန့ၣ်လီၤ. တၢ်အံၤမ့ၢ်စ့ၢ်ကီးတၢ်ဒိတၢ်တဲာ်လၢပဝဲသ့ၣ်တဖၣ်အဂီၢ်, ပဝဲစ့ၢ်ကီးပကဘၣ်စံးဆၢက့ၤယွၤဘျုးဖှိၣ်လၢဘၣ်တ့ၢ်ပဝဲဒၣ်သ့ၣ်တဖၣ်အံၤ, လၢပတၢ်ဒိကနၣ်ယွၤတၢ်မၤလိ ဒီးအိၣ်မူပဝဲပှဲၤဒီးတၢ်တီတၢ်လိၤလၢပတၢ်အိၣ်မူပူၤတက့ၢ်. မုၢ်နံၤခံကတၢၢ်န့ၣ် ပကဒိးန့ၢ်ဘၣ်တၢ်ပူၤဖျဲးဒ်စီၤနိအၤအသိးလီၤ. တၢ်ဘျုးလီၤ. အဆိတၢ်သးခုစံးဘျုးစၢ်ဒိၣ်မးနီၤ, အဂ့ၢ်ဒ်အံၤလၢပဒ့ထံၣ်လိာ်က့ၤသးလၢအိၣ်မူဒံးတၢ်မၤလိပူၤတဘျီကဒီးမးနီၤ, ဒီးပတၢ်မၤလိလၢပကမၤလိတနံၤညါဒ်အခိၣ်တီန့ၣ် ကဲဝဲဒၣ် ထံလုၢ်ဘၢတၢ်အဂ့ၢ်မးနီၤ, ပထံၣ်အီၤဖဲမုၢ်ခံနံၤ, ဒီးလံာ်စီဆှံန့ၣ် ပထံၣ်န့ၢ်အီၤဖဲ 1 မိၤၡ့ခိၣ် 7 အပူၤမးနီၤ, ဒီးဖဲတၢ်ကတိၤအိၣ်ဒၣ်တဖျၢၣ်မးနီၤ အကဲဝဲဒၣ်အစး, အခီပညီန့ၣ် ကဲသိးလၢမၤတၢ်မးနီၤ, ဒီးတၢ်ကတိၤဖျၢၣ်န့ၣ် အဝဲဒုးနဲၣ်ဖျါထီၣ်ပှၤဘၣ်ဃးဝဲဒၣ်လၢ စီၤနိအၤအတၢ်ဟူးတၢ်ဂဲၤမးနီၤ, ဒီးအါန့ၢ်ဝဲန့ၣ် အဝဲပာ်ဖျါထီၣ်ပှၤ မ့ၢ်တၢ်ကတိၤတဖျၢၣ်လၢ အရ့ဒိၣ်ဒိၣ်မးလၢ ကစၢ်ယွၤအတၢ်တ့လီၤပာ်လီၤမူခိၣ်ဒီးဟီၣ်ခိၣ်အပူၤမးနီၤ, ဒီးဃိဖဲနီၤ ပထံၣ်ဘၣ်ဝဲဒၣ်လၢစီၤနိအၤအတၢ်ဖံးတၢ်မၤအတၢ်ဟူးတၢ်ဂဲၤဒီးလၢ ကစၢ်ယွၤအတၢ်တ့လီၤပာ်လီၤဝဲဒၣ်မူခိၣ်ဒီးဟီၣ်ခိၣ်န့ၣ် အဝဲသ့ၣ်အတၢ်လီၤဂာ်လီၤသး အတၢ်ဘၣ်ထွဲအိၣ်ဝဲဒၣ်အါဒိၣ်မးမးနီၤ, ဒီးအဃိန့ၣ်နီၤ အတၢ်လီၤဂာ်လီၤသးလၢအတၢ်ဘၣ်ထွဲသ့ၣ်တဖၣ်န့ၣ် အိၣ်ဝဲဒၣ်ဒ်လဲၣ်မးနီၤ, ဒီးဖဲပထံၣ်ဘၣ်ဝဲဒၣ်လၢ အတၢ်ဘၣ်ထွဲန့ၣ် အိၣ်ဝဲဒၣ်လီၤဂာ်ဒ်သိးလၢ ကစၢ်ယွၤအတၢ်စံၣ်ညီၣ်ဝဲဒၣ်ပှၤဟီၣ်ခိၣ်ဖိလၢထံလုၢ်ဘၢတၢ်န့ၣ် တမ့ၢ်ဝဲဒၣ်ထဲဒၣ်လၢကစၢ်ယွၤ မၤဟးဂီၤဝဲဒၣ်ပှၤကညီတခါဂီၤဘၣ်မးနီၤ, အလီၤဂာ်ဒ်သိးလၢမ့ၢ်တၢ်လၢ ကစၢ်ယွၤအုၣ်က့ၤခီၣ်က့ၤဝဲဒၣ်ပှၤကညီစ့ၢ်ကီးမးနီၤ, ဒီးအဃိဖဲမ့ၢ်ဖးဝဲဒၣ်ဖဲ 1 မိၤၡ့ခိၣ် 7 ဖဲအံၤမးနီၤ, ဘၣ်မနုၤဃိလၢ ပဒုးသ့ၣ်နီၣ်ထီၣ်ပှၤဘၣ်ဃးဝဲဒၣ်လၢ ကစၢ်ယွၤအတၢ်တ့လီၤပာ်လီၤအဂ့ၢ်လဲၣ်မးနီၤ, ဒီးအါန့ၢ်ဝဲန့ၣ် ပမၤလိတၢ်မနုၤသ့စ့ၢ်ကီးလၢတၢ်ခံခါအံၤအဘၢၣ်စၢၤလဲၣ်မးနီၤ, ဒီးပထံၣ်ဘၣ်ဖဲလၢပမ့ၢ်ထိၣ်သတြီၤဝဲဒၣ်တၢ်မၤအသးခံခါန့ၣ်မးနီၤ, ပထံၣ်ဘၣ်ဝဲဒၣ်လၢအတၢ်လီၤဂာ်လိာ်သးအိၣ်ဝဲဒၣ်ယဲၢ်ခါမးနီၤ, တတၢတခါန့ၣ် ကဲဝဲဒၣ်နီၣ်ဂံၢ် 7 မးနီၤ, အတၢ်လီၤဂာ်လိာ်သးတတၢတခါန့ၣ် ကဲဝဲဒၣ်နီၣ်ဂံၢ် 7 ဒီးပထံၣ်ဘၣ်ဖဲ 1 မိၤၡ့ခိၣ် 7 အဆၢဖိ 2, 3, 4 ဒီး 10 မးနီၤ, ဒီးပမ့ၢ်ထိၣ်သတြီၤကဒါက့ၤန့ၣ် အဝဲတခါန့ၣ် ပထံၣ်အီၤဖဲ 1 မိၤၡ့ခိၣ် 2 အဆၢဖိ 1 တုၤလၢ 3 မးနီၤ, ဒီးခံခါခါန့ၣ် ပထံၣ်ဘၣ်ဝဲဒၣ်လၢအကဲဝဲဒၣ် မုၣ်ဒီးခွါမးနီၤ, ပထံၣ်ဘၣ်ဖဲ 1 မိၤၡ့ခိၣ် 7 အဆၢဖိ 2 ဒီး 3 ဒီး 9 ဒီး 16 မးနီၤ, ဒီးလၢပမ့ၢ်ထိၣ်သတြီၤလၢအဝဲတခါန့ၣ် ပထံၣ်အီၤဖဲ 1 မိၤၡ့ခိၣ် 1 အဆၢဖိ 27 မးနီၤ, ဒီးသၢခါခါန့ၣ် ပထံၣ်ဝဲဒၣ်ဒ်သိးလၢ ဒ်သိးလၢအကလုာ်ကလုာ်အသိးမးနီၤ, ပထံၣ်အီၤဖဲ 1 မိၤၡ့ခိၣ် 7 အဆၢဖိ 14 ဒီးပမ့ၢ်ထိၣ်သတြီၤက့ၤန့ၣ် ပထံၣ်အီၤဖဲ 1 မိၤၡ့ခိၣ် 1 အဆၢဖိ 11, 12, 21, 24 ဒီး 25 မးနီၤ, လၢလွံၢ်ခါခါန့ၣ် ကဲဝဲဒၣ်ဆၣ်ဖိကီၢ်ဖိ ထိၣ်တဖၣ် ဒီးတၢ်အစွါအစွဲတဖၣ်မးနီၤ, ပထံၣ်အီၤဖဲ 1 မိၤၡ့ခိၣ် 7 အဆၢဖိ 8, 14, 21 ဒီး 23 မးနီၤ, ပမ့ၢ်ထိၣ်သတြီၤအဝဲလၢခံတခါန့ၣ် ပထံၣ်အီၤဖဲ 1 မိၤၡ့ခိၣ် 1 အဆၢဖိ 24 တုၤလၢ 25 မးနီၤ, ဒီးလီၢ်ခံကတၢၢ်တခါယဲၢ်ခါခါန့ၣ် ကဲဝဲဒၣ် တၢ်မူအသါမးနီၤ, ပထံၣ်အီၤဖဲ 1 မိၤၡ့ခိၣ် 7 အဆၢဖိ 15, ဒီးပမ့ၢ်ထိၣ်သတြီၤန့ၣ် ပထံၣ်အီၤဖဲ 1 မိၤၡ့ခိၣ် 2 အဆၢဖိ 7 အပူၤမးနီၤ, အဃိဖဲပထံၣ်ဘၣ်ဝဲဒၣ်လၢ တၢ်လၢထံလုၢ်ဘၢတၢ်န့ၣ် အဝဲလီၤဂာ်လိာ်သးဒိၣ်မးလၢ ကစၢ်ယွၤအတၢ်တ့လီၤပာ်လီၤဝဲဒၣ်လၢ ပထံၣ်ဘၣ်ဖဲ 1 မိၤၡ့ခိၣ် 1 ဒီး 1 မိၤၡ့ခိၣ် 2 အပူၤမးနီၤ, အဃိန့ၣ်ဒီး တၢ်မၤအသးဝဲအံၤန့ၣ် ပထံၣ်ဘၣ်ဝဲဒၣ်လၢအဝဲဒုးအိၣ်ထီၣ်ဝဲဒၣ် တၢ်မုၢ်လၢ်နီၤ, ပထံၣ်ဘၣ်ဝဲဒၣ်လၢကစၢ်ယွၤလုၢ်ဘၢဟီၣ်ခိၣ်န့ၣ် ဒ်သိးလၢအဝဲကမၤသ သီထီၣ်က့ၤအီၤတဘျီကဒီးမ့ၢ်နီၤ. အဃိန့ၣ် လီၢ်ခံကတၢၢ်န့ၣ် တၢ်သံကွၢ်အိၣ်ဒၣ်တဖျၢၣ်မ့ၢ်နီၤ လၢပကိးဂၤဒဲးအဂီၢ်မ့ၢ်နီၤ, တၢ်မနုၤတခါလၢပကဘၣ်မၤဟးဂီၤကွံာ်လၢပပူၤ ဒ်သိးလၢပကန့ၢ်ဘၣ်ဝဲဒၣ်သးအသီဒီးတၢ်မူအသီလဲၣ်မ့ၢ်နီၤ. အဃိန့ၣ် လီၢ်ခံကတၢၢ်မ်ပကက့ၤဖးဝဲဒၣ် ရိမ့ၤခိၣ် 6 အဆၢဖိ 1 တုၤလၢ 6 မ့ၢ်နီၤ, ဒီးပတၢ်မၤလိတဘျီညါဒ်ပှဲၤပှဲၤအံၤနီၤ, ဒီးမ်ယွၤဆိၣ်ဂ့ၤဘၣ်ဒုးကိးဒံကိးဂၤဒဲးတက့ၢ်နီၤ. တၢ်ဘျုး တၢ်ဘျုးလီၤ. ခဲအံၤပကလဲၤဆူမုၢ်သၢနံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ ထံလုၢ်ဘၢတၢ်အကတၢၢ်. ယအဲၣ်ဒိးဖးယဲ လံာ်စီဆှံတဆၢ ထံၣ်န့ၢ်အီၤလၢ 1 မိၤၡ့ 8 အဆၢဖိ 1, ဒီးယွၤသ့ၣ်နီၣ်ထီၣ်က့ၤစီၤနိအၤ, ဒီးကယဲၢ်တၢ်သးဒီးကယဲၢ်ဆၣ်ဖိကီၢ်ဖိလၢအအိၣ်ဒီးအီၤလၢကဘီအပူၤ, ဒီးယွၤဒုးအူထီၣ်ကလံၤလၢဟီၣ်ခိၣ်ချၢဒီးထံလီၤသံးဝဲလီၤ. တၢ်မၤလိတနံၤညါအံၤန့ၣ် အအိၣ်ဝဲဒၣ်ခံပတီၢ်, အခိၣ်တီတပတီၢ်န့ၣ် တၢ်ကတိၤလၢအဘၣ်ဃးဒီးယွၤသ့ၣ်နီၣ်ထီၣ်စီၤနိအၤ, တၢ်ကတိၤတခါအံၤ အခီပညီဒ်လဲၣ်ဃီလဲၣ်. ဒီးလၢခံပတီၢ်တပတီၢ်ဒီး ပကကွၢ်ဃီၤလၢစီၤနိအၤအတၢ်စူၢ်တၢ်နာ်န့ၣ်လီၤ. ပမ့ၢ်က့ၤကွၢ်ကဒါက့ၤ 1 မိၤၡ့ 7 အဆၢဖိ 22 တုၤလၢ 24 န့ၣ် ပကထံၣ်ဘၣ် ထံလုၢ်ဘၢတၢ်ဖဲန့ၣ် ဒီးစံးဝဲဒၣ်ဒ်လဲၣ်န့ၣ်, ဒီးတၢ်ခဲလၢာ်လၢတၢ်မူအသါအိၣ်လၢအနါဒ့ပူၤ, လၢအအိၣ်လၢဟီၣ်ခိၣ်သံဝဲကိးမံၤဒဲးလီၤ. ဒီးကယဲၢ်တၢ်သးလၢဟီၣ်ခိၣ်ချၢ, လၢပှၤကညီပၢၢ်လၢဆၣ်ဖိကီၢ်ဖိ, ဒီးတၢ်အစွါအစွဲ, ဒီးထိၣ်ဖိလံၣ်ဖိလၢတၢ်ပာ်ဖီန့ၣ် ဟးဂီၤကွံာ်ခဲလၢာ်လီၤ. ဒီးဟးဂီၤကွံာ်ဝဲလၢဟီၣ်ခိၣ်ချၢ, ဒီးအိၣ်လီၤတဲာ်ထဲစီၤနိအၤဒီးပှၤလၢအအိၣ်ဒီးအီၤလၢကဘီအပူၤလီၤ. ဒီးထံဆူၣ်ထီၣ်လၢဟီၣ်ခိၣ်ချၢအနံၤ 150 လီၤ. လံာ်စီဆှံပာ်ဖျါထီၣ်ဝဲဒၣ်လၢ ယွၤမၤဟးဂီၤကွံာ်တၢ်အသးလၢဟီၣ်ခိၣ်ချၢခဲလၢာ်ခဲဆ့, ဒီးခံထံၣ်တထံၣ်န့ၣ် ထံဆူၣ်ထီၣ်လၢဟီၣ်ခိၣ်ချၢန့ၣ် အိၣ်ဝဲဒၣ်အနံၤ 150. ပမ့ၢ်က့ၤကွၢ်ကဒါက့ၤလၢအမဲာ်ညါန့ၣ် ပထံၣ်ဘၣ်လၢ ဖဲစီၤနိအၤဝဲန့ၣ်လၢကဘီပူၤအခါန့ၣ်န့ၣ် တနွံဝံၤမးဒီး ထံတၢ်စူၤဒီးထံလုၢ်ဘၢတၢ် အနံၤ 40 အနၤ 40, ဝံၤဘျီဒ်န့ၣ် ထံအိၣ်ဝဲတဖၣ်န့ၣ် အသီ 150, ဒီးလၢန့ၣ်အမဲာ်ညါန့ၣ် ထံလီၤသံးကွံာ်ဝဲဒၣ်ကယီကယီန့ၣ်လီၤ. ဒီးဖဲအံၤန့ၣ် ဒ်ယဖးတ့ၢ်ဖဲမုၢ်ကၢအသိးန့ၣ် 1 မိၤၡ့ 8 ဆၢဖိ 1 န့ၣ် ဘၣ်မနုၤအဃိယွၤသ့ၣ်နီၣ်ထီၣ်က့ၤစီၤနိအၤလဲၣ်, မ့ၢ်အသးပ့ၤနီၣ်အီၤဃီ, မ့တမ့ၢ်ဘၣ်အဃိန့ၣ် နီၣ်ထီၣ်ကဒါက့ၤဃီဘျီဒ်န့ၣ် အဝဲမၤပူၤဖျဲးက့ၤစီၤနိအၤ. ပမ့ၢ်ကွၢ်ဖဲအံၤန့ၣ် မ့တမ့ၢ်လၢယွၤသ့ၣ်နီၣ်ထီၣ်က့ၤစီၤနိအၤဘၣ်န့ၣ် အနံၤအသီပှဲၤပှဲၤအံၤန့ၣ် စီၤနိအၤမ့ၢ်အိၣ်လၢကဘီပူၤဒီး အဝဲနာ်က့ၤတမူစ့ၢ်ကီးဘၣ်. လၢတၢ်န့ၣ်အဃိန့ၣ် တၢ်ကတိၤယွၤသ့ၣ်နီၣ်ထီၣ်က့ၤစီၤနိအၤန့ၣ် မ့ၢ်အခီပညီဒ်လဲၣ်ဃီလဲၣ်. ပကကွၢ်ဖဲအံၤ တၢ်ကတိၤတဖျၢၣ်အံၤန့ၣ် အစံးဝဲဒၣ်လၢ တၢ်ကတိၤအခီၣ်ထံးခီၣ်ဘိန့ၣ် လၢဧ့ၤဘြံၤအကျိာ်န့ၣ် စံးဝဲဒၣ် zakar, ကျိာ်ဝါကျိာ်န့ၣ် remember, လၢပှၤကညီကျိာ်အီၤဒ်န့ၣ် ကမ့ၢ်ဝဲဒၣ်တၢ်သ့ၣ်နီၣ်ထီၣ်က့ၤ. ဖဲအံၤဒ်န့ၣ် လၢအလၢအပှဲၤအီၤဒ်န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ် တၢ်ဆၢကတီၢ်လၢအဘၣ်လၢတၢ်တခါခါအဂီၢ်ဟဲတုၤ ပသ့ၣ်ညါလီၤ. တၢ်ဆၢကတီၢ်ဘၣ်လၢစီၤနိအၤအဂီၢ် လၢတၢ်တခါအံၤအဖီခိၣ်န့ၣ်ဒီး ယွၤသ့ၣ်နီၣ်ထီၣ်က့ၤစီၤနိအၤန့ၣ်လီၤ. အခီပညီန့ၣ် ယွၤမၤပူၤဖျဲးအီၤ ဒီးအကဘၣ်ဟးထီၣ်လၢဟီၣ်လၢကဘီပူၤန့ၣ်လီၤ. ပမ့ၢ်ကွၢ်ဃီၤဖဲ 1 မိၤၡ့ 19 ဆၢဖိ 29 န့ၣ် ပထံၣ်ဘၣ်စီၤအၤဘြၤဟၣ်ဒီးစီၤလိာ်ဖဲန့ၣ် ယွၤစံၣ်ညီၣ်ဝဲဒၣ်စဒိၣ်ဒီးကမီၤရၤ ဒီးယွၤသ့ၣ်နီၣ်ထီၣ်စီၤအၤဘြၤဟၣ် လၢတၢ်န့ၣ်အဃိန့ၣ် ယွၤမၤပူၤဖျဲးဝဲဒၣ်စီၤလိာ်န့ၣ်လီၤ. ဒီးပမ့ၢ်ကွၢ်ဃီၤဖဲ 1 မိၤၡ့ 30 ဆၢဖိ 22 န့ၣ် နီၢ်ရၤခ့လး အဖိတအိၣ်ဘၣ်. ယွၤသ့ၣ်နီၣ်ထီၣ်အီၤ ဒီးအန့ၢ်ဘၣ်ဝဲအဖိန့ၣ်လီၤ. ပမ့ၢ်ကွၢ်ဃီၤဖဲ 2 မိၤၡ့ 2 ဆၢဖိ 24 န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ကဲကုၢ် တအိၣ်ဝဲတပှဲၤလၢၤဘၣ်. ဒီးလၢတၢ်ကအုကစွါအပူၤန့ၣ် ကိးထီၣ်ယွၤ, ဒီးယွၤနၢ်ဟူအဝဲသ့ၣ်တၢ်ကအုကစွါ, ဒီးယွၤသ့ၣ်နီၣ်ထီၣ်က့ၤအဝဲသ့ၣ်ဒီးထုးထီၣ်က့ၤအဝဲသ့ၣ်လၢကုၢ်အပူၤန့ၣ်လီၤ. ဒီးလၢအလီၢ်ခံကတၢၢ်န့ၣ် ပမ့ၢ်ကွၢ်ဖဲ 1 ၡမူၤအ့လးအခိၣ် 1 ဆၢဖိ 19 န့ၣ် အ့လကၤနၤဒီးနီၢ်ဟၤနၤ, နီၢ်ဟၤနၤန့ၣ် အဖိတအိၣ်ဘၣ် ဃ့တၢ်လၢယွၤ ဒ်သိးဒီးယွၤကဟ့ၣ်အီၤဖိန့ၣ်လီၤ. ဒီးယွၤသ့ၣ်နီၣ်ထီၣ်အီၤ ဒီးအန့ၢ်ဘၣ်အဖိန့ၣ်လီၤ. ဒ်ယတဲတ့ၢ်ဖဲမုၢ်ကၢအသိးန့ၣ်လီၤ. တၢ်ကတိၤယွၤသ့ၣ်နီၣ်ထီၣ်က့ၤစီၤနိအၤန့ၣ် ခီဖျိလၢတၢ်ဆၢကတီၢ်လၢအဘၣ်လၢတၢ်တခါခါအဂီၢ်ဟဲတုၤအဃိန့ၣ်ဒီး ယွၤသ့ၣ်နီၣ်ထီၣ်က့ၤစီၤနိအၤလီၤ. စီၤနိအၤဒိးန့ၢ်ကဒါက့ၤတၢ်ခွဲးတၢ်ယာ်လၢအသီကဒီး, တၢ်အိၣ်မူလၢအသီ, ဖဲယွၤမၤဟးဂီၤကွံာ်ဟီၣ်ခိၣ်န့ၣ်ဒီး ယွၤကက့ၤတ့လီၤကဒါက့ၤ တၢ်လၢအသီ, ကမၤကဒါအံၤ တၢ်အိၣ်မူလၢအသီခါန့ၣ်လီၤ. ယွၤသ့ၣ်နီၣ်ထီၣ်က့ၤစီၤနိအၤန့ၣ်လီၤ. တၢ်ဝဲအံၤန့ၣ် အကဲဝဲဒၣ်အခိၣ်တီတကဆိး, ဒီးခံကဆိးတကဆိးန့ၣ် လၢအလီၢ်ခံတကဆိးန့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ဖဲစီၤနိအၤအိၣ်လၢကဘီပူၤအခါ အပျၢ်ထီၣ်ဝဲဒၣ်ထိၣ်လွံၢ်ဒ့ ဒ်ဒီးကၠီၤဝီဃးသ့ၣ်ကလဲၤထီၣ်ကွၢ်တၢ်န့ၣ်လီၤ. ယွၤတမၢအီၤဘၣ်. ဘၣ်မနုၤအဃိစီၤနိအၤပျၢ်ထီၣ်န့ၣ်လဲၣ်. ဒီးတၢ်မၤလိစံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်လၢတၢ်နာ်န့ၣ် တမ့ၢ်တၢ်ကွၢ်ကပာ်ကွံာ် တၢ်ဆိကမိၣ် ဒီးတၢ်မၤကွၢ်တၢ်အလုၢ်အပှ့ၤဘၣ်. တဖဲအံၤန့ၣ် ပဟံးန့ၢ်တၢ်မၤလိသ့က့ၤ, ပနာ်ယွၤသ့, ယွၤတကတိၤတၢ်ဒီးပှၤဘၣ်သနာ်က့ ပနာ်ယွၤသ့, ပကဘၣ်နာ်ယွၤစ့ၢ်ကီးန့ၣ်လီၤ. ဒီးလၢန့ၣ်အမဲာ်ညါန့ၣ် ပကဘၣ်အိၣ်စ့ၢ်ကီးဒီးတၢ်ဆိကမိၣ် တၢ်ဃုကွၢ် ဒီးတၢ်ဃုထံၣ်န့ၢ်တၢ်လီၤ. တၢ်စူၢ်တၢ်နာ်တခါအံၤန့ၣ် အဘၣ်တဘၣ်န့ၣ် လံာ်စီဆှံ တၢ်ကတိၤသ့ၣ်တဖၣ်မ့ၢ်အဘၣ်တဘၣ်န့ၣ် ပဃုကွၢ် ပဃုမၤလိ ပဃုထံၣ်သ့, ယွၤအဲၣ်ဒိးလၢပကဃုမၤကွၢ်ဒီးဃုထံၣ်ဒီး ဃုသ့ၣ်ညါန့ၣ်လီၤ. လၢတၢ်န့ၣ်အဃိန့ၣ် တၢ်မၤလိစံးဝဲဒၣ်လၢ ပကဘၣ်ဃုထံၣ်မၤလိဒ်သိးဒီးစီၤနိအၤန့ၣ်လီၤ. ပမ့ၢ်ကွၢ်ဖဲ Patriarchs and Prophet လံာ်တခါအံၤအပူၤ ဖဲ ကဘျံးကပၤ 105 န့ၣ်, စီၤနိအၤထီၣ်လၢကဘီပူၤ, ယွၤမၢထီၣ်လၢကဘီပူၤ, ယွၤပ့ၤပဲတြီ စီၤနိအၤအိၣ်လၢကဘီပူၤ, ထံလုၢ်ဘၢတၢ် စီၤနိအၤအိၣ်လၢကဘီပူၤ, တချုးလၢစီၤနိအၤဟးထီၣ်သံဘၣ်န့ၣ် အဝဲပျၢ်ဝဲဒၣ်ထိၣ် ဒ်သိးဒီး အအဲၣ်ဒိးသ့ၣ်ညါဘၣ်သးတၢ်အိၣ်သးလၢတၢ်ချၢန့ၣ်လီၤ. ယွၤဟ့ၣ်အီၤခွဲးစ့ၢ်ကီးန့ၣ်လီၤ. ဒီးလၢလီၢ်ခံကတၢၢ်န့ၣ် အသ့ၣ်ညါဝဲဒၣ်လၢထံလီၤသ့, ဒီးအသ့ၣ်ညါဝဲဒၣ်လၢပှၤကညီအိၣ်မူသ့လၢတၢ်ချၢ, ဘၣ်ဆၣ်သနာ်က့န့ၣ် အအိၣ်ခိးဝဲဒၣ်ယွၤအကလုၢ်, တုၤလၢယွၤပျၢ်လီၤမူခိၣ်ကလူးဟဲအိးထီၣ်ပဲတြီမးဒီး ယွၤမၢအဟးထီၣ်လၢကဘီပူၤမးဒီးအဟးထီၣ်လၢကဘီပူၤန့ၣ်လီၤ. စီၤနိအၤအဒိအတဲာ်တခါအံၤန့ၣ် ပဟံးန့ၢ်အီၤ ပဟံးန့ၢ်တၢ်အဒိအတဲာ်သ့လၢပတၢ်အိၣ်မူပူၤအဂီၢ်န့ၣ်လီၤ. လၢပတၢ်စူၢ်တၢ်နာ်အဂီၢ်နာ်က့ ပဟံးန့ၢ်အီၤတၢ်မၤလိသ့စ့ၢ်ကီးန့ၣ်လီၤ. လၢအလီၢ်ခံကတၢၢ်န့ၣ် ယအဲၣ်ဒိးဖးယလံာ်စီဆှံတဆၢ, ပထံၣ်န့ၢ်အီၤလၢစံးထီၣ်ပတြၢၤ ခိၣ် 106 ဆၢဖိ 4, သ့ၣ်နီၣ်ထီၣ်က့ၤယၤလၢတၢ်ဘၣ်နသးလၢနဒုးနဲၣ်နပှၤဂီၢ်မုၢ်တက့ၢ်, ယွၤဧၢ, အိၣ်သကိးယၤဒီးနတၢ်အုၣ်က့ၤခီၣ်က့ၤ. ပှၤကွဲးစံးထီၣ်ပတြၢၤတဂၤအံၤစံးဝဲဒၣ်ဒ်လဲၣ်ဃီလဲၣ်န့ၣ်, ဒ်နပၢဆှၢတ့ၢ်နပှၤဂီၢ်မုၢ်အသိးန့ၣ် သ့ၣ်နီၣ်ထီၣ်က့ၤယၤ, ဒီးဟဲဟးအိၣ်သကိးယၤဒီးနတၢ်အုၣ်က့ၤခီၣ်က့ၤ. ဒ်ပမ့ၢ်ပှၤခရံာ်ဖိအသိး ပနာ်ယွၤလီၤ. ပနာ်ယွၤလၢကဟဲက့ၤကဒါက့ၤလီၤ. လၢတၢ်န့ၣ်အဃိန့ၣ် ပခိးကွၢ်လၢ်အီၤလီၤ. ဖဲအံၤန့ၣ် ဖဲယွၤဟဲဟးအိၣ်သကိးပှၤအခါန့ၣ် ကဟဲစိာ်စ့ၢ်ကီးဒီးတၢ်အုၣ်က့ၤခီၣ်က့ၤလၢပဂီၢ်န့ၣ်လီၤ. တၢ်တခါအံၤန့ၣ် ပတလိၣ်သးပ့ၤနီၣ်ဘၣ်. ယွၤန့ၣ်ကသ့ၣ်နီၣ်ထီၣ်ပှၤဒၣ်ဃီ, ဒ်လံာ်စီဆှံအဆၢဖိသ့ၣ်တဖၣ်လၢယဖးတ့ၢ်အသိးန့ၣ် ဖဲယွၤသ့ၣ်နီၣ်ထီၣ်အပှၤဂီၢ်မုၢ်အခါန့ၣ် ယွၤမၤလၢထီၣ်ပှဲၤထီၣ်တၢ်န့ၣ်လီၤ. အဃိန့ၣ်ဒီး ပနာ်သပှၢ်ကတၢၢ်လၢမုၢ်ဂီၢ်တနံၤ ဒ်ယွၤအၢၣ်လီၤအီလီၤတ့ၢ်ပှၤအသိးန့ၣ် ပနာ်သပှၢ်ကတၢၢ်လၢယွၤကသ့ၣ်နီၣ်ထီၣ် ဒီးကမၤလၢထီၣ်ပှဲၤထီၣ်အကလုၢ်ကထါန့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်. ခဲအံၤလၢခံပကစးလဲၤတၢ်မၤလိ အသီတနံၤကဒီး တၢ်မၤလိတနံၤညါ, တနံၤညါပကမၤလိဘၣ်ဃးဒီးကစၢ်ယွၤတၢ်အၢၣ်လီၤဒီးစီၤနိအၤတၢတတီၤ, ကစၢ်ယွၤမၤတၢ်အၢၣ်လီၤတၢတတီၤဖဲအံၤန့ၣ် မ့ၢ်ကွၢ်လၢ 1 မိၤၡ့ ခိၣ် 6 ဆၢဖိ 17 န့ၣ် ကွၢ်ကွၢ်, ယဲဒၣ်အံၤ ယကဒုးဟဲထီၣ်ယဲထံလုၢ်ဘၢတၢ်လၢဟီၣ်ခိၣ်ချၢ လၢအကမၤဟးဂီၤကွံာ်ကယဲၢ်တၢ်ညၣ်လၢအအိၣ်ဒီးတၢ်မူအသါလၢဟီၣ်ခိၣ်ဖီလာ်လီၤ. ကယဲၢ်တၢ်အိၣ်လၢဟီၣ်ခိၣ်ချၢကသံကွံာ်ဝဲကိးမံၤဒဲးလီၤ. ဖဲအံၤန့ၣ် ကစၢ်ယွၤနီၤ တဲဝဲလၢ တၢ်အိၣ်မူလၢဟီၣ်ခိၣ်ချၢသ့ၣ်တဖၣ်န့ၣ် ကသံကွံာ်ဝဲကိးမံၤဒဲး, ကစၢ်ကမၤဟးဂီၤကိးမံၤဒဲးလီၤ. သနာ်က့န့ၣ် ကစၢ်ယွၤန့ၣ် သ့ၣ်နီၣ်ဒံးစီၤနိအၤလၢဟံၣ်ဖိဃီဖိဒီး ကစၢ်ယွၤန့ၣ်မၤတၢ်အၢၣ်လီၤလီၤဝဲသ့ၣ်ဖဲ ဆၢဖိ 18 န့ၣ် ကစၢ်ယွၤတဲလၢ မ့မ့ၢ်နဲဒၣ်အံၤ ယကမၤဂၢၢ်မၤကျၢၤယတၢ်အၢၣ်လီၤအီလီၤဒီးနၤ, ဒီးနကဘၣ်လဲၤနုာ်လၢကဘီအပူၤ ဒီးနဖိခွါ ဒီးနမါ ဒီးနဖိခွါအမါသ့ၣ်တဖၣ်လၢအအိၣ်ဒီးနၤလီၤ. ဖဲအံၤန့ၣ်နီၤ ကစၢ်ယွၤတဲလၢန့ၣ် မ့ၢ်လၢနအဲၣ်ယၤ မ့ၢ်လၢနတီယၤအဃိန့ၣ်နီၤ ယကမၤဂၢၢ်မၤကျၢၤယတၢ်အၢၣ်လီၤဒီးနၤ, ဒီးတၢ်လၢယအၢၣ်လီၤနၤန့ၣ် ယကမၤဂၢၢ်မၤကျၢၤအီၤ, တဲဝဲဒၣ်, ဒီးနၤနဖိနဟံၣ်ဖိဃီဖိန့ၣ် လဲၤနုာ်လၢကဘီပူၤဒီးနကပူၤဖျဲးလီၤ. အဃိဖဲန့ၣ်နီၤ ကစၢ်ယွၤတၢ်အၢၣ်လီၤဒီးစီၤနိအၤန့ၣ် ပထံၣ်ဒီးပသ့ၣ်ညါလၢဘၣ်လၢနီၤ ကစၢ်ယွၤန့ၣ် ကမၤလၢမၤပှဲၤဝဲဒၣ်လီၤ. လၢမ့ၢ်ကွၢ်က့ၤလၢ 1 မိၤၡ့ ခိၣ် 8 ဆၢဖိ 1 ဒီးနီၤ ဖဲန့ၣ်နီၤ လံာ်စီဆှံစံးဝဲဒ်လဲၣ်န့ၣ်နီၤ, ဒီးယွၤသ့ၣ်နီၣ်ထီၣ်က့ၤစီၤနိအၤ, ဒီးကယဲၢ်တၢ်သး, ဒီးကယဲၢ်ဆၣ်ဖိကီၢ်ဖိလၢအအိၣ်ဒီးအီၤလၢကဘီအပူၤ, ဒီးယွၤဒုးအူထီၣ်ကလံၤလၢဟီၣ်ခိၣ်ချၢ, ဒီးထံလီၤသံးဝဲလီၤ. ဖဲန့ၣ် ကစၢ်ယွၤသ့ၣ်နီၣ်ထီၣ်က့ၤစီၤနိအၤ, ဒီးဆၣ်ဖိကီၢ်ဖိသ့ၣ်တဖၣ်လၢအအိၣ်လၢဟီၣ်ခိၣ်လၢကဘီပူၤသ့ၣ်တဖၣ်, ဒီးကစၢ်ယွၤမၤပတုာ်ဝဲဒၣ် ဒီးမူခိၣ်ဒီးကစၢ်ယွၤမၤလီၤသံးဝဲထံဖဲန့ၣ်လီၤ. ဒီးပသ့ၣ်ညါလၢကစၢ်ယွၤမၤန့ၣ်ဖဲန့ၣ် ဒ်ကစၢ်ယွၤအၢၣ်လီၤဝဲအသိးန့ၣ် ကစၢ်ယွၤမၤပူၤမၤဖျဲးဝဲဒၣ် စီၤနိအၤလၢဟံၣ်ဖိဃီဖိလီၤ. ပမ့ၢ်ကွၢ်ဖဲန့ၣ် ကစၢ်ယွၤတၢ်အၢၣ်လီၤန့ၣ် ဂ့ၤဒိၣ်မးနီၤ. နၤယၤပှၤကစၢ်ယွၤအၢၣ်လီၤမတၤဒ်ပှၤအိၣ်လဲၣ်. ကိးဂီၤဒဲး ကစၢ်လံာ်စီဆှံစံးဝဲဒၣ်နီၤ, ကိးဂီၤဒဲး ပကသါဘၣ် ပအိၣ်မူဘၣ်န့ၣ် မ့ၢ်လၢယွၤအဘျုးယွၤအဖှိၣ်အဃိလီၤ. ယွၤန့ၣ် အကလုၢ်တီဝဲလၢပဂီၢ်လီၤ. ယွၤအတၢ်အဲၣ် ယွၤတၢ်သးကညီၤလၢဖီခိၣ်န့ၣ်နီၤ တီဝဲ ဒီးမူဝဲလီၤထူလီၤယိာ်လၢပဂီၢ်လီၤ. သနာ်က့န့ၣ် ပတၢ်အၢၣ်လီၤဒီးကစၢ်ယွၤသ့ၣ်တဖၣ်မး မ့ၢ်အတီဒီးယွၤစ့ၢ်ကီးဧါ. မ့ၢ်ပတၢ်အၢၣ်လီၤကစၢ်ယွၤန့ၣ် မ့ၢ်ပမၤတီမၤလိၤအီၤစ့ၢ်ကီးဧါ. ဆိကမိၣ်လီၤက့ၤပသး, ပအၢၣ်လီၤကစၢ်ယွၤမတၤသ့ၣ်တဖၣ်အိၣ်လဲၣ်. မ့ၢ်ပအိၣ်မူပိာ်ထွဲအီၤစ့ၢ်ကီးဧါ. ဒ်သိးကစၢ်ယွၤ အတၢ်အၢၣ်လီၤ ကစၢ်ယွၤမၤဂၢၢ်မၤကျၢၤ ကစၢ်ယွၤမၤတီမၤလိၤန့ၢ်ဝဲဒၣ် တၢ်အၢၣ်လီၤလၢအမၤလၢ ပဖီခိၣ်သ့ၣ်တဖၣ်ဒီး မ့ၢ်တၢ်အၢၣ်လီၤလၢပမၤသ့ၣ်တဖၣ်န့ၣ် လၢကစၢ်ယွၤအဂီၢ်သ့ၣ်တဖၣ်န့ၣ် မ့ၢ်ပအိၣ်မူပိာ်ထွဲအီၤစ့ၢ်ကီး. 1 မိၤၡ့ အဆၢဖိ 8 အဆၢဖိ 20 န့ၣ် ဒီးဒ်စီၤနိအၤပူၤဖျဲးဝံၤဘျီန့ၣ် ဆၢဖိ 20 န့ၣ် လံာ်စီဆှံစံးဝဲဒ်လဲၣ်န့ၣ် ဒီးစီၤနိအၤမၤတၢ်လုၢ်လီၢ်လၢယွၤအဂီၢ်, ဒီးဟံးန့ၢ်တၢ်လၢကယဲၢ်ဆၣ်ဖိကီၢ်ဖိအကဆှီ, ဒီးကယဲၢ်ထိၣ်ဖိလံၣ်ဖိလၢအကဆှီတမံၤလၢ်လၢ်အကျါန့ၣ်ဒီး လုၢ်တၢ်လုၢ်လၢမ့ၣ်အူ, ဒီးတၢ်လုၢ်လီၢ်အဖီခိၣ်လီၤ. ဖဲအံၤန့ၣ် စီၤနိအၤနီၢ်ကစၢ်ဒၣ်ဝဲတုၤလၢကစၢ်ယွၤမ့ၢ်ပူၤမၤဖျဲးအီၤဘျီန့ၣ် အဝဲမၤဝဲဒၣ်တၢ်လုၢ်တၢ်ပာ်, လုၢ်ဝဲဒၣ်ဆၣ်ဖိကီၢ်ဖိလၢ လုၢ်ထီၣ်ဝဲဆၣ်ဖိကီၢ်ဖိလၢကစၢ်ယွၤအဂီၢ် ဒီးပာ်ဖျါထီၣ်ဝဲဒၣ်တၢ်ဘူၣ်တၢ်ဘါလၢကစၢ်ယွၤ, ပာ်ဖျါထီၣ်ဝဲဒၣ်တၢ်စံးဘျုးစံးဖှိၣ်ကစၢ်ယွၤ, လၢကစၢ်ယွၤမၤပူၤဖျဲးအသးသမူလၢကစၢ်ယွၤမၤစၢၤအီၤလီၤ. ဒီးဒ်နၢအုၣ်စီၤဒၣ်နီၢ်ကစၢ်ဒၣ်ဖဲကစၢ်ယွၤတ့လီၤအဝဲသ့ၣ်ဝံၤန့ၣ် 77 သီဝံၤအလီၢ်ခံဒီး 7 နံၤတနံၤ ဖဲကစၢ်ယွၤပာ်စီဆှံအိၣ်ဘှံးနံၤန့ၣ် အဝဲသ့ၣ်ဘူၣ်ထီၣ်ဘါသကိးယွၤဒီးကစၢ်ယွၤမဲာ်သကိးမဲာ်လီၤ. သနာ်က့န့ၣ် စီၤနိအၤနီၢ်ကစၢ်ဝဲ မ့ၢ်တဘူၣ်ထီၣ်ဘါထီၣ်ဘၣ်ယွၤမဲာ်သကိးမဲာ်သနာ်က့န့ၣ် အဝဲမၤဝဲဒၣ်တၢ်လုၢ်တၢ်ပာ်, မၤဝဲတၢ်လုၢ်တၢ်ပာ် ပာ်ဖျါထီၣ်ဝဲဒၣ်အတၢ်စံးဘျုးစံးဖှိၣ်က့ၤဝဲဒၣ်ကစၢ်ယွၤ, အတၢ်စံးဘျုးစံးဖှိၣ်လၢကစၢ်ယွၤမၤပူၤဖျဲးအီၤ, ကစၢ်တၢ်ပာ်ဖျါထီၣ်ဝဲဒၣ် အတၢ်စံးဘျုးစံးဖှိၣ်လၢကစၢ်ယွၤ လၢကစၢ်ယွၤန့ၣ်တီဒီးအတၢ်အၢၣ်လီၤလၢကမၤပူၤဖျဲးအီၤ. အဃိန့ၣ် ပကွၢ်ဖဲအံၤန့ၣ် ဂ့ၤဒိၣ်မး တၢ်မၤလိလၢပဂီၢ်တနံၤအံၤ လၢကစၢ်ယွၤမၤကလုၢ်တီဒီးပှၤ, သနာ်က့န့ၣ် ပဝဲဒၣ်န့ၣ် ပကြၢးမၤကလုၢ်တီဒီးကစၢ်စ့ၢ်ကီးလီၤ. ဒီးဖဲမ့ၢ်ကွၢ်ဖဲန့ၣ် ပမၤလိဘၣ်တၢ်အါထီၣ်တခါန့ၣ် ဒ်ထံလုၢ်ဘၢထီၣ်ဝံၤအလီၢ်ခံန့ၣ် ကစၢ်ယွၤပျဲဝဲဒၣ်ပှၤကညီသ့ၣ်တဖၣ်လၢ ဒီးဆၣ်ဖိကီၢ်ဖိသ့ၣ်တဖၣ်တၢ်ဘျုးတၢ်ဖှိၣ်ကအိၣ်ဝဲဒၣ်ဒီး ကစၢ်ယွၤပျဲလၢပှၤကညီန့ၣ် ကဟံးန့ၢ်ဝဲဆၣ်ဖိကီၢ်ဖိဒ်သိးတၢ်အီၣ်လီၤ. လၢထံလၢသီန့ၣ် ကစၢ်ယွၤတ့လီၤဝဲန့ၣ် ကစၢ်ယွၤဟ့ၣ်လီၤဝဲဒၣ်တၢ်ဒိးတၢ်လၢ်တၢ်သူတၢ်သၣ်တၢ်ချံတၢ်သၣ်သ့ၣ်တဖၣ်လၢတၢ်အီၣ်တၢ်အီအဂီၢ်, သနာ်က့န့ၣ် တုၤလၢထံဒိၣ်လီၢ်ဝံၤဘျီန့ၣ် ကစၢ်ယွၤတဲလဲၣ်န့ၣ် ပှၤကညီသ့ၣ်တဖၣ်ဟံးန့ၢ်ဝဲဒၣ်ဆၣ်ဖိကီၢ်ဖိလၢတၢ်အီၣ်အဂီၢ်သ့လီၤ. ဖဲအံၤန့ၣ် ပထံၣ်ဘၣ်စဲဃဲၤလၢ ပှၤတနီၤကတဲဝဲဒၣ်လီၤ, လၢတၢ်အီၣ်တၢ်အီ လၢအကဆှီဒီးတကဆှီသ့ၣ်တဖၣ်န့ၣ် ကဲဝဲဒၣ်စီၤမိၤၡ့, စီၤမိၤၡ့တၢ်လုၢ်တၢ်ပာ်ဝဲအံၣ်စရ့လးဖိတၢ်လုၢ်တၢ်လၢ်တၢ်လုၢ်တၢ်ပာ်လီၤ. သနာ်က့န့ၣ် ပမ့ၢ်ကွၢ်လၢကစၢ်ယွၤနီၢ်ကစၢ်ဒၣ်ဝဲန့ၣ် ခွဲးဝဲဒၣ် မၤလီၤဆီဝဲဒၣ် ဆၣ်ဖိကီၢ်ဖိအကဆှီဒီးတကဆှီဘၣ်န့ၣ် လၢစီၤနိအၤအစိၤလံနီၤ. အဃိလၢယွၤအဂီၢ်န့ၣ် တၢ်အကဆှီဒီးတၢ်တကဆှီဘၣ်န့ၣ် အိၣ်ပာ်စၢၤဝဲဒၣ်လီၤ. ဒီးသနာ်က့န့ၣ် ယွၤဟ့ၣ်ဝဲ ပမ့ၢ်ကွၢ်လၢ 1 မိၤၡ့ 9 ဆၢဖိ 2, 3, 4 ပမ့ၢ်ကွၢ်ဖဲန့ၣ်နီၤ ကစၢ်ယွၤမ့ၢ်ဟ့ၣ်ဝဲပှၤကညီအခွဲးလၢကအီၣ် ဟံးန့ၢ်ဝဲဒၣ်ဆၣ်ဖိကီၢ်ဖိလၢတၢ်အီၣ်အဂီၢ်သနာ်က့န့ၣ်နီၤ ကစၢ်ယွၤန့ၣ် ဘၣ်သးလၢပှၤကညီသ့ၣ်တဖၣ်န့ၣ် ကဟံးန့ၢ်ဝဲတၢ်အီၣ်လၢဆၣ်ဖိကီၢ်ဖိလၢအကဆှီသ့ၣ်တဖၣ်လၢတၢ်အီၣ်အဂီၢ်လီၤ. လၢတၢ်လၢတကဆှီဘၣ်သ့ၣ်တဖၣ်န့ၣ် ပကဟးဆှဲးအီၤဒီးပတအီၣ်ဘၣ်. အဃိန့ၣ် မ့ၢ်ဝဲဒၣ်တၢ်တခါလၢပမၤကစၢ်ယွၤသ့လၢပကြၢးစံးဘျုးစံးဖှိၣ်ကစၢ်ယွၤသ့နီၤ လၢပကြၢးစံးဘျုးစံးဖှိၣ်က့ၤအီၤန့ၣ် ပကမၤဒ်လဲၣ်နီၤ. တထံၣ်န့ၣ် ပကဒိကနၣ်ကလုၢ်, ပကဒိကနၣ်ကလုၢ်, ဒီးပကမၤပိာ်ထွဲဝဲဒၣ်တၢ်လၢအမၤလိာ်ပှၤလီၤ. ဒီးအဃိန့ၣ် တၢ်မၤလိတနွံညါအံၤမ့ၢ်ဝဲဒၣ်ဖုၣ်ကိာ်ဖိလီၤ. ဒ်ကစၢ်ယွၤမၤလၢပှဲၤတၢ်အၢၣ်လီၤဒီးပှၤအသိးဒီး ပဝဲဒၣ်တၢ်လၢပမၤသ့လၢပတၢ်အၢၣ်လီၤအိၣ်သ့ၣ်တဖၣ်ဒီး ပကမၤလၢအဂ့ၤကတၢၢ်, ဒီးတၢ်လၢပမၤသ့မ့ၢ်လၢကစၢ်ယွၤမၤပူၤဖျဲးအီၤ ကစၢ်ဟ့ၣ်ပှၤတၢ်မူ ကစၢ်ဟ့ၣ်ပှၤတၢ်အိၣ်ဆူၣ်အိၣ်ချ့အဃိဒီး ပကအိၣ်မူ မၤပိာ်ထွဲအကလုၢ်ကထါလၢအပာ်လီၤန့ၢ်ပှၤ လၢတၢ်အီၣ်တၢ်အီသ့ၣ်တဖၣ်, ဒီးတၢ်လၢပမၤခဲလၢာ်န့ၣ် ကပာ်ဖျါထီၣ်ဝဲဒၣ်ယွၤအလၤကပီၤလီၤ. အဃိမ်ကစၢ်ကဆိၣ်ဂ့ၤဘၣ်ပဝဲဒၣ်တက့ၢ်. တၢ်ဘျုး တၢ်ဘျုးဒိၣ်မးလီၤ. အခဲအံၤ ပကလဲၤကဒီးဆူမုၢ်ယဲၢ်နံၤ, တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် တၢ်အၢၣ်လီၤအီလီၤခံတတီၤ. ပမ့ၢ်ဖးဝဲဒၣ် 1 မိၤၡ့ ခိၣ် 9 ဆၢဖိ 8 တုၤလၢ 17 န့ၣ် ပကထံၣ်ဘၣ်လၢ တၢၣ်ကွဲးအတၢ်ပနီၣ်တခါအံၤ ဒုးသ့ၣ်နီၣ်ထီၣ်ပှၤလၢတၢ်မနုၤလဲၣ်. ပကဖးဒိကနၣ်သကိးလံာ်စီဆှံတဆၢ ပထံၣ်န့ၢ်အီၤလၢ 1 မိၤၡ့ ခိၣ် 9 ဆၢဖိ 11, ဒီးယကပာ်ယတၢ်အၢၣ်လီၤအီလီၤဒီးသုလီၤ. ဒီးကယဲၢ်တၢ်ညၣ်တဘၣ်လၢၤဘၣ် တၢ်ဒီၣ်တဲာ်ကွံာ်အီၤလၢထံလုၢ်ဘၢတၢ်ဘၣ်, ဒီးထံလုၢ်ဘၢတၢ်လၢအကမၤဟးဂီၤကွံာ်ဟီၣ်ခိၣ်အံၤ တအိၣ်ထီၣ်လၢၤဘၣ်လီၤ. လံာ်စီဆှံတဆၢအံၤ ဒုးနဲၣ်ပှၤလၢ ယွၤအၢၣ်လီၤပှၤကညီလၢယွၤတမၤဟးဂီၤဟီၣ်ခိၣ်တဘ့ၣ်အံၤ လၢထံလုၢ်ဘၢတၢ်လၢၤဘၣ်. တၢၣ်ကွဲးအတၢ်ပနီၣ် ဒုးသ့ၣ်နီၣ်ထီၣ်နၤယၤပဝဲဒၣ်ကိးဂၤဒဲးလၢ ယွၤအတၢ်အၢၣ်လီၤအီလီၤ မ့ၢ်ဝဲဒၣ်တၢ်မ့ၢ်တၢ်တီ, ဒီးယွၤအတၢ်ဘျုးတၢ်ဖှိၣ် ဘၣ်တၢ်ဟ့ၣ်လီၤဝဲလၢပှၤကိးဂၤဒဲးအဂီၢ်လီၤ. ကစၢ်ယွၤဟ့ၣ်လီၤပှၤကညီအတၢ်ခွဲးတၢ်ယာ်ခံဘျီတဘျီ လၢအကစးထီၣ်က့ၤအတၢ်အိၣ်မူအသီတဘျီကဒီး ဖဲထံလုၢ်ဘၢတၢ်ဝံၤအခါန့ၣ်လီၤ. ကစၢ်ယွၤတပျၢ်စုပျၢ်ခီၣ်နီတဘျီလၢအတၢ်ဘၣ်တ့သ့ၣ်တဖၣ်အဖီခိၣ်ဘၣ်. ခီဖျိလၢနၤယၤပဝဲဒၣ်ကိးဂၤဒဲး ပမ့ၢ်ဝဲဒၣ်ကစၢ်ယွၤအတၢ်ဘၣ်တ့, ကစၢ်ယွၤအတၢ်ဘၣ်တ့လၢ ယွၤအဲၣ်ဝဲဒိၣ်ကတၢၢ်န့ၣ်လီၤ. တၢ်ဝဲအံၤမ့ၢ်ဝဲဒၣ် တၢ်ဆိၣ်ဂ့ၤဆိၣ်ဝါဖးဒိၣ်တခါလၢဟဲဝဲလၢယွၤအအိၣ်န့ၣ်လီၤ. တၢ်အၢၣ်လီၤအီလီၤတခါအံၤ မ့ၢ်ဝဲဒၣ်တၢ်ပနီၣ်တခါလၢ အကဒုးသ့ၣ်နီၣ်ထီၣ်က့ၤ နၤယၤ ပဝဲဒၣ်ကိးဂၤဒဲးလၢ ယွၤတ့လီၤ တၢ်ဝံၤအခါန့ၣ်လီၤ. ပကဖးဒိကနၣ်သကိးလံာ်စီဆှံတဆၢကဒီးလၢ 1 မိၤၡ့ ခိၣ် 2 ဆၢဖိ 3, 1 မိၤၡ့ ခိၣ် 2 ဆၢဖိ 3, ဒီးယွၤဆိၣ်ဂ့ၤမုၢ်နွံနံၤတနံၤန့ၣ်, ဒီးပာ်စီဆှံအီၤလီၤ. အဂ့ၢ်ဒ်အံၤ, အိၣ်ဘှံးဝဲလၢမုၢ်တနံၤန့ၣ် လၢကယဲၢ်အတၢ်မၤလၢအတ့ဒီးမၤဝဲခဲလၢာ်လီၤ. ပကဖးဒိကနၣ်သကိးလံာ်စီဆှံအသီတဆၢကဒီး, ပထံၣ်န့ၢ်အီၤလၢ ဝံယဃ့းစက့လး ခိၣ် 20 ဆၢဖိ 20, ဒီးပာ်စီဆှံယအိၣ်ဘှံးနံၤတဖၣ်တက့ၢ်. ဒီးကကဲထီၣ်တၢ်ပနီၣ်လၢယၤဒီးသုအဘၢၣ်စၢၤ, ဒ်သိးသုကသ့ၣ်ညါလၢယမ့ၢ်ယွၤသုကစၢ်လီၤ. Sabbath day မုၢ်အိၣ်ဘှံးနံၤ မ့ၢ်ဝဲဒၣ်တၢ်အၢၣ်လီၤအီလီၤအတၢ်ပနီၣ်လၢယွၤဒီးပှၤကညီကိးဂၤဒဲးအဘၢၣ်စၢၤန့ၣ်လီၤ. ဒ် Sabbath day မုၢ်အိၣ်ဘှံးနံၤ မ့ၢ်ဝဲဒၣ်မုၢ်နံၤတနံၤလၢ ပှၤကိးဂၤဒဲး ကဘူၣ်ထီၣ်ဘါထီၣ်ကစၢ်ယွၤလၢအတ့လီၤပှၤတဂၤအံၤအသိးန့ၣ်, တၢၢ်ကွဲးအတၢ်ပနီၣ် လၢယွၤတမၤဟးဂီၤဟီၣ်ခိၣ်အံၤ လၢထံလုၢ်ဘၢတၢ်လၢၤဘၣ်န့ၣ် မ့ၢ်စ့ၢ်ကီးလၢပှၤကိးဂၤဒဲးအဂီၢ်န့ၣ်လီၤ. တၢ်ဘျုး. ယအဲၣ်ဒိးစံးဘျုးဘၣ်ပှၤသ့ၣ်တဖၣ်လၢ ဟ့ၣ်နီၤခီလီၤဝဲဒၣ် တၢ်အိၣ်ဘှံးတၢ်မၤလိလၢတနွံညါအံၤအတီၢ်ပူၤ ကိးနီၢ်ဂၤဒဲးန့ၣ်လီၤ. ဒီးတကးဒံးဘၣ်ဒီး ယအဲၣ်ဒိးကွဲမုာ်ကဒီးစ့ၢ်ကီးပှၤသ့ၣ်တဖၣ် ကိးနီၢ်ဂၤဒဲးလၢခံတနွံစ့ၢ်ကီး ဒ်သိးလၢသုကဟဲဒီးမၤလိသကိးတၢ်ဒီးပှၤ လၢအိၣ်ဘှံးတၢ်မၤလိအကတီၢ်ပူၤ, တကးဒံးဘၣ်ဒီးတၢ်မၤလိလၢခံတနွံအခိၣ်တီမ့ၢ်ဝဲဒၣ် ပှၤကလုာ်ခဲလၢာ်ဒီးဘၤဘ့လး ကမ့ၢ်ဝဲဒၣ်တၢ်မၤလိယဲၢ်န့ၣ်လီၤ. မ်ယွၤဆိၣ်ဂ့ၤဘၣ်သုကိးနီၢ်ဂၤဒဲးထူးတီၤ လၢသုတၢ်ဖံးတၢ်မၤတၢ်အိၣ်တၢ်ဆိးခဲလၢာ်ခဲဆ့န့ၣ်တက့ၢ်. တၢ်ဘျုးလီၤ.